သဝီဖိတၢ်ကစီၣ်လၢပဒိးန့ၢ်ဘၣ်အီၤလၢသုးဖိလၢအဟူးဂဲၤလၢလီၢ်ကဝီၤတဂၤအိၣ်, တနံၤအံၤအသီ 14 လါ 2018, ဖဲမုၢ်ကဟါလီၤအဆၢကတီၢ် သဝီဖိလၢအအိၣ်လၢစီၤမုၢ်ပျီ တဲဘၣ်ပဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒ်အံၤန့ၣ်လီၤ. ပယီၤသုးဟဲအါထီၣ်ကွ့ၢ်ကွ့ၢ် စံးဝဲလၢကဟဲတ့ၢ်ဂ့ၢ်ထီၣ်ကျဲ, ဘၣ်ဆၣ်အဝဲသ့ၣ်ဆှၢအါထီၣ်အသုးလၢ တၢ်အီၣ်တၢ်အီ တၢ်ဖိတၢ်လံၤလၢကမၤဂ့ၤထီၣ်အါထီၣ်အတၢ်လီၢ်တၢ်ကျဲ, ဒီးအတၢ်ဘံၣ်တၢ်ဘၢအလီၢ်န့ၣ် ခီဖျိလၢပယီၤသုး ဟဲဟူးဟဲဂဲၤလၢလၢၢ်မုၢ်ပျီသဝီအကပိာ်ကပၤ ဒ်အံၤအဃိ ပဝဲသဝီဖိတဖၣ် ပကဟံးန့ၢ်ပတၢ်အီၣ်တၢ်အီတဘူၣ်လၢၤဘၣ်န့ၣ်လီၤ. ပဘၣ်ယိၣ်စ့ၢ်ကီးလၢတၢ်ဒုးမ့ၢ်ကဲထီၣ်ဒိၣ်ဒိၣ်မုၢ်မုၢ်န့ၣ် ပတၢ်အီၣ်မ့ၢ်တအိၣ်ဘၣ် ပကဘၣ်မၤဒ်လဲၣ်, မ့ၢ်တုၤလၢတၢ်စူၤခါဆၢကတီၢ် ပကဘၣ်ကီဘၣ်ခဲသပှၢ်ကတၢၢ်လီၤ. ပယီၤသုးဟဲဆီလီၤအသုးလၢတၢ်လီၢ်ကစီၣ်ထီၣ်ထီအဃိ အဝဲသ့ၣ်ကွၢ်စိတၢ်ဖျါဝဲဂ့ၢ်ဒိၣ်မး, ဒီးသဝီဖိဖဲန့ၣ်တဖၣ်စံးဝဲလၢ ပမ့ၢ်ကဟံးန့ၢ်တၢ်အီၣ်တၢ်အီမ့ၢ်ထံၣ်ပှၤဒီးခးပှၤအဃိ ပက့ၤတဘူၣ်ဘၣ်. ပယီၤသုးတဖၣ်ခးသဝီဖိလိၤလိၤ, ထံၣ်ပှၤလၢမုၢ်ဆါခီခးပှၤ, မ့ၢ်ထံၣ်ပှၤလၢမုၢ်နၤဃ့ၢ်လီၤခးပှၤန့ၣ်လီၤ. ဒီးသဝီဖိတဖၣ်အဲၣ်ဒိးက့ၤဖံးအီၣ်မၤအီၣ်တၢ်လၢအလီၢ်အကျဲ, ဒီးကွၢ်ဟုၣ်ကွၢ်စံးဝဲခီဖျိလၢပယီၤသုးအတၢ်အိၣ်ဆီလီၤအသးဒီးအတၢ်ဟူးတၢ်ဂဲၤ အိၣ်ဒ်လီၢ်လီၢ်အဃိ ပက့ၤတဘူၣ်အါအါဘၣ် ခီဖျိလၢပယီၤသုးခးသံတ့ၢ်လံ ကမျၢၢ်ဖိတဂၤလံအဃိ ကဲထီၣ်တၢ်ပျံၤတၢ်ဖုးလၢပဂီၢ်ဒီးဟ့ၣ်အါထီၣ်ပှၤ တၢ်ဘၣ်ယိၣ်ဒီးတၢ်ဆိကမိၣ်အါထီၣ်ကွ့ၢ်ကွ့ၢ်န့ၣ်လီၤ. တၢ်အံၤမ့ၢ်တၢ်မၤပျံၤမၤဖုးပှၤတခါဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်မၤသံပဝဲကညီဖိအိၣ်တ့ၢ်လံအနံၣ် 68 နံၣ်ဘျဲၣ်လံအဃိ မ့ၢ်တၢ်ဆါတခါလၢအိၣ်စဲဘူးလၢပသွံၣ်ပညၣ်ကျါဒီး အိၣ်တ့ၢ်လၢပခိၣ်နူာ်ပူၤ တုၤဒၣ်လဲာ်ပမံမီၢ်ပျီသီ ဒီးပဖုးဘၣ်ပသးန့ၣ်လီၤ. ပနာ်အီၤပယီၤတဘူၣ်ဘၣ် ခီဖျိလၢအဝဲသ့ၣ် ဘၣ်သးဒိၣ်စိလၢပဝဲကညီဒီကလုာ်အဖီခိၣ်အဃိ ကွၢ်လၢဘၣ်သးမၤဝဲဒီး မၤဝဲလီၤ. တၢ်ကစီၣ်ဟဲခီဖျိလၢ Karen History တၢ်ဘျုးဒိၣ်မး.